အိၣ်ဆူၣ်ချ့ကိးဂၤ အထူၣ်က့ၤကွဲၤလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၤ 2026 နံၣ် လါမၢ်ၡး အသီ 10 နံၤ လၢအထူၣ်က့ၤကွဲၤလ့လိၤ တၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ လၢဒိကီၢ်ဆၣ်အပူၤ ကမျၢၢ် 150 ဂၤလၢ သုးမီၤစိရိၤဖီၣ်ဝဲတဖၣ် တၢ်မၤပူၤဖျဲးက့ၤအီၤန့ၣ်လံအဂ့ၢ်, ပကိကီၢ်ရ့ၣ်သုးရ့ၣ် 2 ထုးထီၣ်ပာ်ဖျါတၢ်ကစီၣ်, သုးမီၤစိရိၤကဘီယူၤ Jet Fighter တ့ၢ်လီၤမ့ၣ်ပိၢ်ဖဲ တဖံးလ့ခိၣ်သဝီအဃိ ဖိသၣ်သၢဂၤပာ်ဃုာ်သံဃုဂၤတၢ်ကစီၣ်, သုးကီၣ်မၡ့ၣ်အသုးကျိၤလၢဂံၢ်ဘါအိၣ် 200 ဂၤ ဟဲတုၤဆူ နၢယ့ၣ်ကၣ်အဃိ တၢ်ဒုးဆူၣ်ထီၣ်တၢ်ကစီၣ်ဒီး တၢ်ကတီၤသူစဲးသိအဂီၢ် တၢ်နီၣ်သိလ့ၣ်န့ၢ်ပၢၢ်အဃိ တၢ်ဖံးတၢ်မၤဟးဂီၤ တၢ်ထီၣ်ကၠိဟးဂီၤဒီး ကမျၢၢ်ကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. KNU ကညီဒီကလုာ်စၢဖှိၣ်ကရၢ သုးက့ 3 လၢဒိကီၢ်ဆၣ် ထံပူၤလူၢ်သဝီကရူၢ်ပူၤ ဖဲလၢသုးကီၣ်မၡ့ၣ်အသုးဟဲနုာ်လီၤသုးကျိၤအဆၢကတီၢ် ကမျၢၢ် 150 ဂၤလၢဘၣ်တၢ်ဖီၣ်အီၤတဖၣ် တၢ်မၤပူၤဖျဲးထီၣ်က့ၤန့ၣ်လံအဂ့ၢ် ဒီကလုာ်ဃုဖိပဒိၣ် NUG တၢ်ဒီသဒၢကိတိာ်ဝဲၤကျိၤ စုထီၣ်ဖီလာ် ပကိကီၢ်ရ့ၣ်သုးရ့ၣ် 2 ထုးထီၣ်ပာ်ဖျါဃာ်ဝဲန့ၣ်လီၤ. ကမျၢၢ်လၢသုးမီၤစိရိၤသုးဖီၣ်န့ၢ်ဆူၣ်ဃာ်ဝဲတဖၣ်အံၤ တၢ်ပၢၢ်ဆၢသုးပာ်ဖှိၣ်တဖၣ် မၤပူၤဖျဲးထီၣ်က့ၤအီၤဖဲ လါမၢ်ၡး 8 သီနံၤအဂ့ၢ် ပာ်ဖျါဃာ်ဝဲန့ၣ်လီၤ. သုးကီၣ်မၡ့ၣ်အသုးန့ၣ် ဖဲလါမၢ်ၡး 5 သီနံၤန့ၣ် လဲၤနုာ်လီၤသုးကျိၤဆူ KNU လၢဒိကီၢ်ဆၣ် ထံပူၤလူၢ် ခယူၣ်ကိဒီး ကၠီၣ်ကိသဝီတဖၣ်အပူၤလၢဂံၢ်ဘါအါအါဂီၢ်ဂီၢ်န့ၣ်လီၤ. ပယီၤမီၤစိရိၤသုး သုးဒိၣ် 77 စုထီၣ်ဖီလာ် သုးကျိၤပာ်ဖှိၣ်လၢဂံၢ်ဘါအိၣ် 100 ဘျဲၣ်တဖၣ်အံၤ လဲၤနုာ်လီၤဆူဒူသဝီတဖၣ်ပူၤဝံၤ မၤသံမၤဝီဝဲကမျၢၢ်တဖၣ်န့ၣ်လီၤ. ဒူသဝီတဖၣ်ပူၤအိၣ်ကမျၢၢ် 300 ဘျဲၣ်အံၤ သုးမီၤစိရိၤအသုးဖီၣ်ကမဲဃာ်အီၤဝံၤ မၤဆူၣ်မၤဆါဝဲ မၤသံမၤဝီဝဲတဖၣ်အိၣ်ထီၣ်ဝဲဒီး မၤကမၣ်သုးကီၣ်မ့ၣ်တဖၣ်အဂ့ၢ်ဒီး ခီဖျိလၢတၢ်မၤသံမၤဝီတဖၣ်အဃိ ကမျၢၢ်ဘၣ်သံဝဲ 40 ဂၤဘျဲၣ်ဝံၤ ဖဲန့ၣ်အကျါ ပာ်ဃုာ်ဒီးဖိသၣ်သၢဂၤ မူဒါတဂၤဒီးသုးခ့သးပှၢ်တဖၣ်စ့ၢ်ကီး ပာ်ဃုာ်ဝဲအဂ့ၢ် ပာ်ဖျါဃာ်ဝဲန့ၣ်လီၤ. ဘၣ်ထွဲဒီးတၢ်ဂ့ၢ်အံၤအဖီခိၣ် ကညီဒီကလုာ်စၢဖှိၣ်ကရၢ KNU စ့ၢ်ကီး ဘိးဘၣ်ရၤလီၤဃာ်ဝဲတၢ်ကစီၣ်ဝံၤ သုးကီၣ်မၡ့ၣ်အသုးန့ၣ် မၤကမၣ်အါထီၣ်ဝဲ ပှၤဂီၤခွဲးယာ်ဒီးသုးကီၣ်မ့ၣ်တဖၣ်အါထီၣ်ဝဲကွ့ၢ်ကွ့ၢ်အဂ့ၢ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ သုးက့ 3 ကီၢ်ရ့ၣ်ချၢလူထူၣ် လၢဒိကီၢ်ဆၣ်အပူၤ ခီဖျိသုးကီၣ်မၡ့ၣ်အသုးမၤသံမၤဝီတၢ် ကျံးကျါတၢ်ဒုး ဒုးတၢ်လၢ drone အဃိ ကမျၢၢ်ဘၣ်သံဝဲ 30 ဂၤအဂ့ၢ် ပာ်ဖျါဃာ်ဝဲန့ၣ်လီၤ. ဘၣ်ဃးဒီးတၢ်သံတၢ်ဘၣ်ဒိစရီသ့ၣ်တဖၣ်န့ၣ် KNU ကညီဒီကလုာ်စၢဖှိၣ်ကရၢ ကျဲးစၢးမၤလီၤတံၢ်ဝဲဖၢမုၢ်လီၤဒီး တၢ်ကထုးထီၣ်ဘိးဘၣ်ရၤလီၤအီၤတဘျီဃီအဂ့ၢ် ဟ့ၣ်ဒုးသ့ၣ်ညါဃာ်ဝဲန့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ပျံၤဒဝဲၢ် ကီၢ်ဆၣ်လၢမုၢ်လါဟီၣ်ကဝီၤအပူၤ တၢ်ဒုးကဲထီၣ်သးတအိၣ်ဘၣ်ဒီး သုးမီၤစိရိၤကဘီယူၤ Jet Fighter ဟဲတ့ၢ်လီၤမ့ၣ်ပိၢ်အဃိ ဖိသၣ်ပာ်ဃုာ်သံဃုဂၤဝံၤ ဘၣ်ဒိဝဲသၢဂၤအဂ့ၢ် KNU ကီၢ်ရ့ၣ်ပျံၤဒဝဲၢ် ပာ်ဖျါဃာ်ဝဲန့ၣ်လီၤ. ဖဲ 2026 နံၣ် လါမၢ်ၡး 9 သီ မုၢ်ထူၣ် 12 နၣ်ရံၣ် မံးနံး 30 အဆၢကတီၢ် သုးမီၤစိရိၤကဘီယူၤ Jet Fighter ဟဲတ့ၢ်လီၤပာ်အီၤ 500 မ့ၣ်ပိၢ်ခံဖျၢၣ်ဖဲ တဖံးလ့ခိၣ်သဝီအဂ့ၢ် ပာ်ဖျါဃာ်ဝဲန့ၣ်လီၤ. ခီဖျိသုးမီၤစိရိၤသုးဟဲတ့ၢ်လီၤမ့ၣ်ပိၢ်အဃိ ဘၣ်ဒိဝဲဒၣ်ဖိသၣ်ပိာ်ခွါဖိ သးနံၣ် 13 နံၣ်ဆူအဖီလာ်သၢဂၤဒီး သဝီဖိသံဝဲဒၣ်ဃုဂၤဒီး သဝီဖိလၢသံဃုဂၤအကျါ ပာ်ဃုာ်ဝဲဖိသၣ်ပိာ်ခွါဖိသးနံၣ် 11 နံၣ်အဖီလာ်ခံဂၤ ဖိသၣ်ပိာ်မုၣ်ဖိ 6 နံၣ်တဂၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တဖံးလ့ခိၣ်သဝီအံၤ အိၣ်သူၣ်လီၤသးဖဲလၢမုၢ်လါကီၢ်ဆၣ် တနီသရံၣ်ထံမိၢ်ပှၢ်ကျိအနံၤ လၢတအိၣ်ဘူးဒီးတၢ်ဒုးတၢ်ယၤအလီၢ်ဘၣ်အဂ့ၢ် KNU ကီၢ်ရ့ၣ်ပျံၤဒဝဲၢ်စံးဝဲန့ၣ်လီၤ. ကတီၢ်ခဲအံၤန့ၣ် သုးန့ၢ်ဆူၣ်ထံကီၢ်တၢ်စိတၢ်ကမီၤ သုးကီၣ်မၡ့ၣ်အသုးတကပၤ ဟူးဂဲၤအါထီၣ်ဝဲသုးဂ့ၢ်ဝီတဖၣ်ဖဲ ကီၢ်သူလ့ၤတၢ်ပၢဟီၣ်ကဝီၤတဖၣ်အပူၤဝံၤ မၤကမၣ်ဝဲပှၤဂ့ၢ်ဝီခွဲးယာ်တဖၣ်အိၣ်ထီၣ်ဝဲ ရဲၣ်ရဲၣ်စဲးစဲးကိးမုၢ်နံၤန့ၣ်လီၤ. ရခၢၣ်ပကိအဆၢ ရိမးအဖီခိၣ် နၢယကၣ်တၢ်တိာ်ကူၣ်ကျၢၤသုးကလၢၤ သုးကီၣ်မၡ့ၣ်ဟဲထီၣ်သုးကျိၤခံကျိၤလၢ ဂံၢ်ဘါ 200 ဂၤလၢ ကဟဲမၤပှဲၤသုးဂံၢ်ဘါအဂီၢ်အဃိ လၢသုးကလၢၤအံၤအကပၤခံကပၤ တၢ်ဒုးဆူၣ်ဝဲအဂ့ၢ် တၢ်သ့ၣ်ညါဘၣ်လၢသုးဂ့ၢ်ဝီဂံၢ်ခီၣ်ထံးတၢ်ကစီၣ်အအိၣ်န့ၣ်လီၤ. သုးကျိၤဝဲန့ၣ်အံၤ ဟဲထီၣ်လၢ အၣ်ပဒၣ် ကျဲလီၢ်လံၤဆူ နၢယကၣ်တၢ်တိာ်ကူၣ်ကျၢၤသုးကလၢၤဒီး တၢ်ပၢၢ်ဆၢသုးပာ်ဖှိၣ်တဖၣ်ဒုးအီၤလၢကျဲဘၢၣ်စၢၤအဃိ တၢ်ဒုးဆူၣ်ဝဲဖဲပစံၣ်ဒီး ကိၣ်ကၠံသဝီအခိၣ်ဃၢၤန့ၣ်လီၤ. သုးကီၣ်မၡ့ၣ်တကပၤ ပာ်ဂံၢ်ပာ်ဘါကလံၤကျါဒီးခးစၢၤတၢ်အိၣ်ဝဲလီၤ. အသုးကျိၤလၢဟဲထီၣ်လၢ ကမၤစၢၤတၢ်အဂီၢ်တဖၣ်တခီ တၢ်တြီဆၢဝဲန့ၣ်အဂ့ၤကတၢၢ်အဂ့ၢ် သုးဂ့ၢ်ဝီဂံၢ်ခီၣ်ထံးတၢ်ကစီၣ်တဂၤတဲဝဲန့ၣ်လီၤ. တၢ်ဒုးအပူၤ သုးကီၣ်မၡ့ၣ်န့ၣ် ခးစၢၤတၢ်လၢ Jet Fighter, Y-12 ဒီး drone တဖၣ်လၢကလံၤကျါဆူၣ်ဆူၣ်ကိၢ်ကိၢ်အဂ့ၢ် သုးဂ့ၢ်ဝီဂံၢ်ခီၣ်ထံးတၢ်ကစီၣ်တဲဝဲန့ၣ်လီၤ. နၢယကၣ်တၢ်တိာ်ကူၣ်ကျၢၤအကျဲဟးဂီၤထီၣ်လၢတၢ်ခိခးလီၤတၢ်အံၤ ရခၢၣ်သုးမုၢ်ဒိၣ်ဒုးန့ၢ်ဝဲဝံၤအလီၢ်ခံ သုးကီၣ်မၡ့ၣ်န့ၣ် ဟဲထီၣ်မၤပှဲၤဂံၢ်ဘါအါအဂီၢ်န့ၣ်လီၤ. အခဲအံၤလၢတၢ်ဒုးကဲထီၣ်အလီၢ်တဖၣ် ပ ပတၢ်နီၣ်ဂံၢ်ယဲၢ်ဝးနွံကျိဖးဒိၣ်တုၤစ့ၢ်ကီး ခးစၢၤတၢ်လၢမျိာ်တဖၣ်ဒီးကျိဖးဒိၣ်တဖၣ်အဂ့ၢ် သုးဂ့ၢ်ဝီဂံၢ်ခီၣ်ထံးတၢ်ကစီၣ်တဖၣ်တဲဝဲန့ၣ်လီၤ. နံၣ်ယကၣ်တၢ်တိာ်ကူာ်ကျၢၤသုးကျၢၤန့ၣ် လၢမကွ့ဒီးတၢ်ပၢခိၣ်ဟီၣ်ကဝီၤတဖၣ်အဂီၢ် မ့ၢ်လီၢ်ခံကတၢၢ်တၢ်ဒုးခီၣ်ဆၢတၢ်အလီၢ်အဃိ သုးကီၣ်မံၣ်ၡ့တကပၤ တမ့ၢ်ကပျၢ်ကွံာ်ဝဲညီညီဘၣ်အဂ့ၢ်စ့ၢ်ကီး ပှၤဃုသ့ၣ်ညါခိးကွၢ်သုးဂ့ၢ်ဝီတဖၣ်ပဲာ်ထံနီၤဖးဝဲန့ၣ်လီၤ. နံၣ်ယကၣ်တၢ်တိာ်ကူာ်ကျၢၤသုးကျၢၤ သုးမံသုးပာ်ဖှိၣ်တဖၣ် မ့ၢ်ထီၣ်ဒုးမၤန့ၢ်ဝဲန့ၣ် လၢငဖဲကီၢ်ဆၣ်ပူၤ တၢ်ဒီသဒၢ ပီးလီစဲးဖီကဟၣ် တၢ်မၤပျံၤမၤဖုးဝဲန့ၣ်အသိး ပသံးမိၢ်ယွၤကျဲ မကွ့ပကိဒီး အ့ၣ်ယၣ်ဝတံၣ်ကီၢ်ခီသၢဘ့ၣ် တၢ်မၤဝဲသုးဂ့ၢ်ဝီန့ၣ်အဃိ သုးကီၣ်မံၣ်ၡ့န့ၣ် ဂံၢ်ဘါလၢအိၣ်ဒီးအီၤ မၤပှဲၤဃာ်ဝဲအဂ့ၢ် ကခီၣ်ဆၢဝဲအဂီၢ် ဂဲၤလိာ်ဝဲအဂ့ၢ် တၢ်ထံၣ်ဘၣ်န့ၣ်လီၤ. နံၣ်ယကၣ်တလီၢ်တဆူ တၢ်ဒုးကဆူၣ်ကဒီးဝဲအဂ့ၢ် ပှၤဃုသ့ၣ်ညါအိၣ်ခိးကွၢ်ရခၢၣ်သုးဂ့ၢ်ဝီတဂၤတဲဝဲန့ၣ်လီၤ. နံၣ်ယကၣ်တၢ်တိာ်ကူာ်ကျၢၤသုးကျၢၤန့ၣ် ရခၢၣ်သုးမုၢ်ဒိၣ်ကဝီၤကးတံာ်ဒုးဝဲဒီး သုးကီၣ်မံၣ်ၡ့တကပၤ တၢ်တိာ်ကူာ်ကျၢၤသုးကျၢၤသုးတလီၢ်အဂီၢ် ဒုးဆၢက့ၤဝဲဒၣ်လၢသုးတြိၤ 11, သုးတြိၤ 99, စကခ 10, စကခ 14 ဒီး စကခ 17 တဖၣ်န့ၣ်လီၤ. ရခၢၣ်သုးမုၢ်ဒိၣ်ဒီးသုးပာ်ဖှိၣ်တဖၣ်န့ၣ် ထီၣ်ဒုးတၢ်တကတီၢ်ဃီဖဲ ပသံးမိၢ်ယွၤကျဲမုၢ် မကွ့ကီၢ်ခီ, ငဖဲကီၢ်ဆၣ်, ပကိကီၢ်ခီ, ပၢထီၣ်ကီၢ်ဆၣ်ဒီး လၢအ့ၣ်ယၣ်ဝတံၣ်ကီၢ်ခီ, အ့ၣ်ကဘူၣ်, လ့မျက်နှာဒီး ယ့ကံကီၢ်ဆၣ်တဖၣ်အပူၤန့ၣ်လီၤ. သုးကီၣ်မံၣ်ၡ့န့ၣ် ဒ်တၢ်ကတီၤသူသိတၢ်ဘျၢအသိး ပာ်ပနီၣ်ဃာ်ဝဲ တၢ်နီသိလ့ၣ်န့ၢ်ဘၢသနူဒီး လ့ၣ်ယီၣ်စဲးလဲအ license တအိၣ်တဖၣ် တၢ်တဖၢနုာ်န့ၢ်ဝဲအသိးဘၣ်အဃိ ဝ့ၢ်တကူၣ်ပာ်ဃုာ်လၢထံကီၢ်ဒီတဘ့ၣ် တၢ်ဟးထီၣ်က့ၤလီၤအပူၤ တၢ်ဃံးတၢ်စ့ၤတၢ်ကီတၢ်ခဲတဖၣ်အိၣ်ထီၣ်ဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. သုးကီၣ်မံၣ်ၡ့န့ၣ် အပူၤကွံာ်လါမးရှး 3 သီအနံၤ စးထီၣ်ပာ်ပနီၣ်လီၤဝဲတၢ်ဘျၢဝဲန့ၣ်အဃိ သိလ့ၣ်လၢတဘၣ်ထွဲဒီးပဒိၣ်တဖၣ်, ကၠိဖိသိလ့ၣ်တဖၣ် လၢကိးမုၢ်နံၤတၢ်ဟးထီၣ်က့ၤလီၤအဂီၢ် ကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲဖးဒိၣ်န့ၣ်လီၤ. မုၢ်ကျိၤဝဲၤကွာ်ဝ့ၢ်ခိၣ်ဝ့ၢ်တကူၣ်အပူၤ တၢ်ပာ်ပနီၣ်ဃာ်ဝဲတၢ်နီသိလ့ၣ်န့ၢ်ပၢၢ်အဃိ ဝဲၤဒၢးပှၤမၤတၢ်ဖိတဖၣ် ကၠိသိလ့ၣ်တဖၣ်ကွၢ်ဆၢၣ်မဲာ်ဘၣ်ဒီးတၢ်ကီတၢ်ခဲဝံၤ မ့တမ့ၢ်ပဒိၣ်တၢ်အိၣ်ကီဘၣ်န့ၣ် တၢ်နီဝဲကၠိသိလ့ၣ်တန့ၢ်ဘၣ်အဂ့ၢ် တၢ်သ့ၣ်ညါဘၣ်လၢပှၤဝ့ၢ်တကူၣ်ဖိတဖၣ်အအိၣ်န့ၣ်လီၤ. ထီၣ်ကၠိဖဲလဲၣ်န့ၣ် ဟ့ၣ်ဃာ်ဝဲကၠိတၢ်အိၣ်ကီလီၤ. တၢ်ဘိးဘၣ်ရၤလီၤပူၤတခီ ကၠိသိလ့ၣ်တပာ်ဃုာ်ဘၣ်. ကၠိသိလ့ၣ်န့ၣ် ဟ့ၣ်ဃာ်ဝဲအခွဲးထဲ သုးကီၣ်မံၣ်ၡ့အကၠိသိလ့ၣ်အလွဲၢ်ဘီတဖၣ်လီၤ. ကၠိသိလ့ၣ်လၢတမ့ၢ်ပဒိၣ်ကၠိတဖၣ် တဖၢနုာ်န့ၢ်ဝဲသိဘၣ်အဃိ ဘၣ်လဲၤတသီအိၣ်ဘှံးတသီအဂ့ၢ် ကၠိဖိအမိၢ်တဂၤလၢအိၣ်ဖဲဝ့ၢ်တကူၣ်တဂၤတဲဝဲန့ၣ်လီၤ. လၢဝ့ၢ်ဖးဒိၣ်တဖၣ်အပူၤတကးဘၣ် ကီၢ်ဆၣ်လၢတၢ်ဝံစိာ်တီဆၢ ကမျၢၢ်ဂံၢ်စၢ်အလီၢ်တဖၣ်အပူၤ တၢ်ပာ်ဂံၢ်ဘါဘါတၢ်ထဲ လ့ၣ်ယီၣ်စဲးတဖၣ်အဃိ တၢ်အိၣ်သးဟဲနးထီၣ်ဝဲလီၤ. လ့ၣ်ယီၣ်စဲးအ license မ့ၢ်တအိၣ်ဘၣ်န့ၣ် တၢ်လဲၤဖၢနုာ်သိခွဲးယာ်တအိၣ်ဘၣ်ဒီး တၢ်ဆါခူသူၣ်ဝဲသိ 1 လံၤထၢၣ် 5500 ကၠးဘျဲၣ်အဃိ ပှၤမၤတၢ်ဖိတဖၣ်န့ၣ် အတၢ်လဲၤဘူးလဲၤစ့ ဟဲအါထီၣ်ဝဲအဂ့ၢ် တၢ်သ့ၣ်ညါဘၣ်လၢ ဝ့ၢ်ပြင်ဦးလွင် တၢ်သူၣ်ထီၣ်ပှၤမၤတၢ်ဖိတဖၣ်အအိၣ်န့ၣ်လီၤ. ဘၣ်လဲၤအိၣ်ရဲၣ်လီၤအသးတခီခီ မ့ၢ်တုၤလၢပှၤဒီး မၢဒုးနဲၣ် license ဝံၤ တန့ၢ်သိတဖၣ်စ့ၢ်ကီးအိၣ်ဝဲလီၤ. တၢ်မၤဟးဂီၤ စ့လၢထီၣ်အါအဃိ ကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲလီၤ. ဘၣ်ပှဲၤသူဝဲသိ 1 လံၤထၢၣ် 5500 ကၠးလၢတၢ်ချၢအဂ့ၢ် အဝဲသ့ၣ်တဲဝဲန့ၣ်လီၤ. သုးကီၣ်မံၣ်ၡ့ပာ်ပနီၣ်ဃာ်တၢ်နီသိလ့ၣ်န့ၢ်ပၢၢ် တၢ်တြီဃာ်တဖၣ် တၢ်ကလူၤပိာ်ထွဲဝဲအဂီၢ် တၢ်ဟ့ၣ်တၢ်သ့ၣ်ညါတၢ်ဆၢကတီၢ်ပာ်ပနီၣ်ဝဲလါမးရှး 7 သီတုၤ 14 သီဒီး စးထီၣ်ဖဲ 14 သီအနံၤန့ၣ် ဒ်တၢ်ကမၤအသိး စ့ 20000 ကၠး ဃိတၢ်ကမၤ 1 လါဒီး တၢ်ကမၤခံခါလၢာ်ကဘၣ်တုၤဝဲန့ၣ် ပာ်လီၤဃာ်ဝဲတၢ်ဘျၢအဂ့ၢ် ထုးထီၣ်ဘိးဘၣ်ရၤလီၤဃာ်ဝဲလၢ ဖိသဲစးအပူၤတအိၣ်ဘၣ်ဆၣ် တၢ်သ့ၣ်ညါဘၣ်ဝဲလၢ လံာ်ခူသူၣ်အဖီခိၣ်န့ၣ်လီၤ. တကးဘၣ် တဲဝဲလၢတၢ်ဟ့ၣ်တၢ်သ့ၣ်ညါတၢ်ဆၢကတီၢ်ဘၣ်ဆၣ် လၢကျဲတဖၣ်အပူၤတခီ ပၢၤကီၢ်လၢခိးကျဲတဖၣ် ဃ့ကျိၣ်ဃ့စ့အိၣ်ဝဲအဂ့ၢ် ပှၤလီၢ်ကဝီၤဖိတဖၣ်တဲဝဲန့ၣ်လီၤ. သုးကီၣ်မံၣ်ၡ့နခီ ကီၢ်ပူၤစဲးသိကအိၣ်လၢလၢလီၢ်လီၢ်အဂီၢ် ပာ်ထီၣ်တၢ်ဂ့ၢ်ဝံၤ တၢ်နီသိလ့ၣ်န့ၢ်ပၢၢ်တၢ်ဘျၢဝဲအံၤန့ၣ် လၢလီၢ်ခံတမ့ၢ်တၢ်ထုးထီၣ်ဘိးဘၣ်ရၤလီၤတၢ်ကလုၢ်ဒံးဘၣ်န့ၣ် တၢ်ကသူကဒီးဝဲအဂ့ၢ် ဘိးဘၣ်ရၤလီၤဃာ်ဝဲန့ၣ်လီၤ.